ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ February ထီၣ်ဝဲဒၣ် 19 သီနီၤ, 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်အခိၣ်တီခံထံၣ်နီၤ, တထံၣ်န့ၣ် သုးက့ 5 ဒီးသုးက့ 1 အဆၢနီၤ, ခီဖျိကျိဖးဒိၣ်အဃိနီၤ, ဖၣ်အကမၤမိၢ်ဘၢၣ်စၢၤနီၤ သဝီတဖၣ် ဘၣ်ဃ့ၢ်အိၣ်လၢလၢၢ်ပူၤနီၤ, တၢ်ကစီၣ်ပာ်ဖျါဝဲနီၤ. ခံဘိတဘိန့ၣ် ထံလုၢ်အိၣ်သကိးဒီးကလုာ်ဒူၣ်ဖိလံနီၤ, ကၠီၣ်တဲၣ်ကီၢ်ခိၣ်လီၢ်လံၤ ထါစံးစံးဝဲနီၤ. ခီပညီထါစံးန့ၣ် လၢထံလုၢ်အိၣ်သကိးသးဒီးပဝဲဒၣ်ကလုာ်ဒူၣ်ဖိနီၤ, ပှၤကညီဖိ အဆ့ၣ်ဖိ အမတၤဖိ ကဆ့ၣ်သ့ၣ်တဖၣ်န့ၣ်မးနီၤ, အဝဲဒၣ် အတၢ်ကစီၣ်ပာ်ဖျါဝဲနီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢ KNU ပၢပြးလီၢ်ကဝီၤ ဖၣ်အၣ်ကီၢ်ရ့ၣ်ဒီးသထူကီၢ်ရ့ၣ်အဘၢၣ်စၢၤနီၤ, တၢ်လီၢ်န့ၣ် ကွဲးလၢကၠိမသွဲၣ်ကရူၢ်နီၤ, ဒီးဘၣ်ဘှ့ကိသဝီ အဃိအဃၢၤ သဝီသ့ၣ်တဖၣ်န့ၣ်နီၤ, ဖဲစးထီၣ်ဝဲဒၣ်လါ February 12 သီန့ၣ် ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤဃီၤဝဲကျိဖးဒိၣ်လၢဒူသဝီပူၤအဃိဒီးန့ၣ် လီၢ်ကဝီၤဖိဖဲန့ၣ်သ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲလၢ အဝဲဒၣ်လၢၢ်ပူၤလ့ပူၤနီၤ, ဖဲအိၣ်ဘူးလိာ်သးဒီးသဝီသ့ၣ်တဖၣ်န့ၣ်လီၤနီၤ. တၢ်န့ၣ် လၢၢ်ပူၤန့ၣ် ပသ့ၣ်ညါဘၣ်အိၣ်လၢဝဲဘၠးနီၤ, တၢ်ခါန့ၣ် ကွဲးလၢတၢ်လီၢ်သ့ၣ်တဖၣ်အံၤ တလဲၤတတုၤဘၣ်သုးကတၢၢ်လီၢ်ကဝီၤနီၤ, ဒီးလၢၢ်ပူၤလ့ပူၤကဲန့ၣ်ကိးညါနီၤ, ကဘီယူၤမ့ၢ်ဟဲခးတၢ်ကျိဖးဒိၣ်မ့ၢ်လီၤန့ၣ် အိၣ်လၢလၢၢ်ပူၤဒီးကိးညါဝဲနီၤ. တဲဝဲဒၣ်ဒုၣ်ဒါသုးမီၤစိရိၤဒီး ဖဲအိၣ်ဆီလီၤသးဖဲဖၣ်အၣ်နီၤ, ဖၣ်အၣ်ဘၣ်ကျိဖးဒိၣ်သုးကလၢၤန့ၣ် ကမ့ၢ်တၢ်မၤခံခံအစုဒု အတၢ်မၤပူၤလီၤနီၤ. လါပူၤလါ February 14 သီနံၤန့ၣ်နီၤ, ခးတပျုၢ်တပျီၤဝဲကျိဖးဒိၣ်လၢ ခိၣ်လိၣ်ကျိမုၢ်နုာ်တကပၤမးနီၤ, ခိၣ်လိၣ်ကျိထံဝဲခီတကပၤန့ၣ် လီၤတဲာ်ဝဲဒၣ်လၢ အရၢကျိဖးဒိၣ်န့ၣ် ခးလီၤခးလီၤဝဲလၢသုးက့ 1 မးနီၤ, သုးက့ 1 ပြးပြးလီၤဝဲလၢဘၣ်ဘှ့ကိနီၤ, တီသလ့ခိၣ်နီၤ, တီသလ့ခိၣ်နီၤ, ဒီးရွှေလူဒီးဒၣ် သ့ၣ်ဝါ, သ့ၣ်ဝါဒီးဝဲဒၣ် ဝီၤဘိဒီးဒၣ် ကရ့ၣ်ကဲ သဝီသ့ၣ်တဖၣ်န့ၣ်နီၤ, လီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ပူၤဖျဲးကွံာ်အသးသမူလၢ လီၢ်ကဝီၤဖဲန့ၣ်လီၤနီၤ. ဘၣ်ဘှ့ကိသဝီဖိတဂၤစံးဝဲဒၣ်, ဖဲမုၢ်နၤခီန့ၣ် ဒုၣ်ဒါသုးမီၤစိရိၤန့ၣ် ခးဝဲကျိဖးဒိၣ်ကၢ်နၢ်ခိၣ်န့ၣ်, ခးဝဲကျိဖးဒိၣ်န့ၣ် အတၢ်ပညိၣ်အိၣ်လၢ ခးဝဲသဝီလၢကိးထီၣ်မံၤသ့ၣ်တဖၣ်န့ၣ်မးနီၤ, ကန့ၣ်သဝီသ့ၣ် ပှၤသဝီဖိသ့ၣ်တဖၣ်န့ၣ် အိၣ်ဖဲန့ၣ်တဘူၣ်လၢၤဘၣ်ဒီး ဘၣ်ဃ့ၢ်ထီၣ်ကွံာ်ဝဲလၢ တၢ်ပူၤဖျဲးသးသမူလီၢ်ဒီး လၢလၢၢ်ပူၤလ့ပူၤ ဘၣ်လဲၤအိၣ်ဟးအိၣ်က့ၤကၢ်န့ၣ်လီၤနီၤ. ဒီးတဝဲသဝီသၢဖျၢၣ်န့ၣ် စံၣ်ဃီၤအိၣ်ဝဲလၢလၢၢ်ပူၤလ့ပူၤသ့ၣ်တဖၣ်န့ၣ်, ထဲလၢၢ်ပူၤလ့ပူၤန့ၣ် ပှဲၤကတံာ်ကၠီလံန့ၣ်ဒၣ်နီၤ. ယကွၢ်လၢ post လီၤဝဲန့ၣ် ကဘၣ်မ့ၢ်လၢ ဝဲဘၠး လၢၢ်ပူၤလ့ပူၤတၢ်န့ၣ်လီၤနီၤ. ကန့ၣ်အသိးန့ၣ်ဒၣ် ခီဖျိလၢကျိဖးဒိၣ်အဃိန့ၣ်မးနီၤ, ဒုၣ်ဒါသုးမီၤစိရိၤခးတဖျိကျိဖးဒိၣ်အဃိန့ၣ်, ပှၤလၢဃ့ၢ်ထီၣ်ဝဲသ့ၣ်တဖၣ်န့ၣ် ခဲအံၤန့ၣ် ဒီး အတခးလၢ ခးကျိဖးဒိၣ်လီၤကယၤတကဲအဃိန့ၣ်, ဒူပူၤသဝီဖိသ့ၣ်တဖၣ်န့ၣ် မုၢ်ဆါခီဒီး က့ၤဖံးအီၣ်မၤအီၣ်တၢ်လၢဒူပူၤသဝီပူၤနီၤ, လၢကံၢ်ခိၣ်ပှဲၤပူၤနီၤ, မ့ၢ်မုၢ်နၤခီဒီး ဟဲက့ၤဃ့ၢ်မံဒီးလၢလၢၢ်ပူၤန့ၣ်လီၤနီၤ. ဒ်န့ၣ်အသိးဒီး ဒုၣ်ဒါသုးမီၤစိရိၤဖဲလါ February 12 သီနာ်က့န့ၣ် ဖဲကမၤမိၢ် ဝ့ၢ်အခိၣ်အဃၢၤမးနီၤ, ကမၤမိၢ်ဖဲအခိၣ်အဃၢၤလၢမုၢ်နုာ်ကပၤဒဲလၢမဲာ်ကံၣ်ထၣ် လၢမဲာ်ကံၣ်ကစၢၢ် ကီၢ်ထံးသ့ၣ်တဖၣ်နီၤ, ကိးဝဲဒၣ်လၢ ဖးဘီနီၤ, ဖးဘီသဝီဒီး မံၣ်စဲ မံၣ်စဲဝဲဒၣ် မံၣ်စဲတီၤဆံးန့ၣ်ဝဲဒၣ် မံၣ်စဲတီၤဆံးသဝီနီၤမး, ဖးဘီသဝီ မံၣ်စဲတီၤဆံးသဝီနီၤ လၢဝဲဒၣ်မဲာ်ကံၣ်ကစၢၢ်ကီၢ်ထံး ဒူသဝီသ့ၣ်တဖၣ်န့ၣ် ခးတပျုၢ်တပျီၤကျိဖးဒိၣ်ကးမး ကဘီယူၤဟဲခးလီၤတၢ်ဖဲန့ၣ် အိၣ်ဝဲဒၣ်အါဂီၢ်န့ၣ်လီၤနီၤ. ကဘီယူၤဟဲခးလီၤတၢ်ဖဲန့ၣ်န့ၣ်နၤ ဖဲဘူၣ်လိာ်သးဒီးဒဲဖးဘီကးကၠီၤနီၤ သဝီသ့ၣ်တဖၣ်န့ၣ် ဘၣ်ဟးဂီၤပှၤဟံၣ်ပှၤဃီ အိၣ်ဝဲအါအါဂီၢ်ဂီၢ်နီၤ, ဘၣ်အူဝဲပှၤဟံၣ်ပှၤဃီနီၤ. ဒီးသဝီဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲလၢတၢ်ပူၤဖျဲးသးသမူအိၣ်အလီၢ်န့ၣ်လီၤနီၤ. ခဲအံၤခီန့ၣ်ဒၣ် ဖဲကမၤမိၢ်တကပၤနာ်က့န့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ဃ့ၢ်ထီၣ်ကွံာ်လံနီၤ. ဃ့ၢ်ခီဆူအဝဲဒၣ်ခီၣ်တီၢ်ပူၤတကပၤနီၤ, လၢလူၢ်ပျဲၢ်ကီၢ်ဆၣ်လၢခီၣ်တီၢ်ပူၤတကပၤနီၤ. တၢ်ပှၤဃ့ၢ်ထီၣ်န့ၣ် အိၣ်ခံနံၤန့ၣ် ဘၣ်ဆၣ်သနာ်က့ တၢ်ဖိတၢ်လံၤဒီးပှၤကၠိၣ်တကၠီဒံးဘၣ်. တၢ်ဝ့ၢ်ယဲၢ်နီၤ ဝ့ၢ်ဒီးတၢ်ဖိတၢ်လံၤတကၠိၣ်တကၠီဘၣ်နီၤ. နာ်က့ မ့မ့ၢ်ပှၤဟဲကံၣ်လီၤလၢဖၣ်ပူၣ်ဒီး အဝဲဒၣ်ဘၣ်ဘူးဝဲတဘျီလၢဒီးသ့ၣ်ညါဝဲနီၤ. မ့ၢ်လၢကမၤမိၢ်န့ၣ် နကမၤမိၢ်န့ၣ်တဘၣ်ဘူးနာ်က့သ့ၣ်ညါမး ဒ်သိးလၢဖၣ်ပူၣ်ခီၣ်ထံးန့ၣ် ပှၤမၢအဃ့ၢ်ထီၣ်ကွံာ်က့နီၤ ဖဲတၢ်ကလုၢ်လၢပှၤမၢဟးထီၣ်ကွံာ် မုၢ်နံၤမုၢ်သီဟးထီၣ်လၢအလၢာ် အဝဲသ့ၣ်န့ၣ် ဆိကမိၣ်ဝဲလၢ ထဲန့ၣ်တုၤန့ၣ် ပှၤဟဲခးဒီး ပှၤဟဲထီၣ်ဒုးတန့ၢ်က့ဘၣ် ကၠၢ်ဃိန့ၣ် တစံၣ်ဘၣ်န့ၣ်ဧါ, တစံၣ်ဘၣ်လၢပှၤလဲၤနုာ်လီၤခးလီၤဒီး အဝဲသ့ၣ်တစံၣ်ကၠိၣ်က့ၤတၢ်တချုးလၢၤဘၣ်နီၤ. တၢ်ပှၤမ့ၢ်ဟဲခးလီၤန့ၣ် ကဘီယူၤန့ၣ်ဟဲဒၣ်ရၤလီၤတံၢ်လံနီၤ. ကမၤမိၢ်န့ၣ် ခဲအံၤဝဲပှၤတလဲၤခးဒီး အနၢ်ဟူလၢပှၤကဟဲနုာ်လီၤခးန့ၣ်မးနီၤ, တဝီခိၣ်ဃၢၤသ့ၣ်တဖၣ်န့ၣ် ကဘီယူၤဟဲခးတၢ်ပှၤဟံၣ်ပှၤဃီအူအီၣ်ဟးဂီၤဒီဒိၣ်ထၢန့ၣ်နီၤ. ပှၤမ့ၢ်ဟဲခးနီၤ ကမၤမိၢ်ပှၢ်ဒီး ကမၤမိၢ်ဝ့ၢ်န့ၣ် တလီၤဆီဒီး ကနၣ်ဒိၣ်မ့ၢ်လဲၤဝဲဒၣ်ဟု ဖၣ်ပူၣ်ဒံးနီၤ. ဝ့ၢ်လါန့ၣ် ကကဲထီၣ်ဖံချၣ်ကၠီလဲၣ်နီၤ. ကန့ၣ်အသိးလၢအပူၤကွံာ်လါဖဲ 15 သီနာ်က့န့ၣ်နီၤ, ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ဖဲတဲကိးဝဲဒၣ် ဝဲဒၣ်သုးက့တၢလီၢ်ကဝီၤမးနီၤ, ဒ်န့ၣ်ကီၢ်ဆၣ်ကိးဘ့ၣ်ကီၢ်ဟဲသဝီနီၤ. ကန့ၣ်အသိးဟဲခးလီၤတၢ်ဖဲနာ်က့န့ၣ် ဘၣ်ဒိဝဲဒၣ်ကမျၢၢ်ထံဖိကီၢ်ဖိယဲၢ်ဂၤဒံးနီၤ, ဘၣ်ဟးဂီၤဝဲတၢ်သူၣ်ထီၣ်ခွံဖျၢၣ်နီၤ, ဟးဂီၤအိၣ်ဝဲဒၣ်န့ၣ်နီၤ, ပဝဲဒၣ် KNU တၢ်ကစီၣ်ပှၤကလုာ်သန့ထုးထီၣ်ရၤလီၤပာ်ဖျါဝဲဒၣ်လံန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အတၢ်မၤနၢၤအိၣ်တခါလၢ အကဘီယူၤလီၤနီၤ. မ့မ့ၢ်လၢ တၢ်အဂၤန့ၣ် အသုးကျိၤဒီးဟဲတန့ၢ်လၢၤဘၣ်, အသုးကျိၤမ့ၢ်ဟဲန့ၣ် ပှၤခိၣ်ခးမုၢ်ရၣ်နီၤ. အသုးကျိၤထဲဘၣ်အိၣ်လၢကဘီယူၤဟဲခးလီၤတၢ်ယဲနီၤ, ဘၣ်ဒိဘၣ်ထံးဝဲကမျၢၢ်ထံဖိကီၢ်ဖိနီၤ. နမၤတဘၣ်ဘၣ်နီၤ, တၢ်လၢတၢ်မၤအိၣ်တဘၣ်မၤလီၤ ပတဲကဲနီၤနီၤ. ဒီးယကစးတဲတၢ်ကစီၣ်တဘိန့ၣ် ဘၣ်ဃးလၢထါစံးနီၤ. ထါစံးန့ၣ် အဝဲ တၢ်လၢထါစံးန့ၣ်ခဲအံၤန့ၣ် အကဲဝဲဒၣ် ကီၢ်မလ့ၡါကီၢ်ကဲ ICR ဥက္ကဋ္ဌ အဝဲဒၣ် အကြံပေးအရာရှိနီၤ. တဲဒၣ်တၢ်လၢအကြံပေးအရာရှိန့ၣ် အဝဲ ที่ปรึกษา မ့ၢ်တဲယဲမးနီၤ, ယိၤကိးလၢ ที่ปรึกษา န့ၣ် အဝဲဒၣ် ပှၤဟ့ၣ်ကူၣ်ဟ့ၣ်ဖးတၢ်မးနီၤ. တဲဝဲဒၣ် မြန်မာတိုင်းရင်းသားခေါင်းဆောင်တွေနဲ့ စတင်တွေ့ဆုံနေပြီလို့ ထိုင်းဝန်ကြီးချုပ်ဟောင်း သက်ဆင်ပြောနီၤ. ယဆိကမိၣ်သး သက်ဆင် ဒီး တၢ်ဘၣ်မူဘၣ်ဒါမံၤနီၤ နကဲဒီးအကဲဝဲဒၣ် ကီၢ်ခိၣ်လီၢ်လံၤမး ဘၣ်ဆၣ်နာ်က့န့ၣ် အလီၢ်လၤန့ၣ်မး အကဲန့ၣ် အကဲဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးတဂၤလၢဘၣ်ဃးလၢကီၢ် ICR ကီၢ် ICR ဝဲဒၣ် ပှၤပၢၤကၢ်လၢဆ့ၣ်နီၤ အဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးတဂၤမး တဲဝဲဒၣ်ကီၢ်ပယီၤန့ၣ် ခဲအံၤတၢ်ကီတၢ်ခဲကဲထီၣ်သးသ့ၣ်တဖၣ်န့ၣ် ဒ်သိးက ဖြေရှင်းန့ၢ်အဂီၢ်မးနီၤ, ဃုဝဲကျဲနီၤ, ဒီးလဲၤထံၣ်အိၣ်သကိးသးဒီးဟု ပဝဲဒၣ်ကလုာ်ဒူၣ်ဖိမးနီၤ, ခီမ့ၢ်တိုင်းရင်းသားအဖွဲ့အစည်းဒီးကလုာ်ဒူၣ်ဖိလၢတၢ်ဖီၣ်စုကဝဲၤမ့ၢ်ဝဲဒၣ်လၢ ပဝဲဒၣ်ကညီဂ့ၤနီၤ, ကရံၣ်နံၤမ့ၢ်ဂ့ၤ, အဝဲဒၣ် ဆီလၢနပၤန့ၣ် မ့ၢ်အယံၤတလၢလဲၤ မ့ၢ်ထံၣ်လိာ်သးသ့ကၢ်, မ့ၢ်ပဝဲဒၣ်ပှၤကညီန့ၣ်လီၤတံၢ်ကျါလဲၣ်နီၤ, ကန့ၣ်အဃိန့ၣ် အဝဲဒၣ်သုးခိၣ် အဝဲဒၣ်ကီၢ်ခိၣ်လီၢ်လံၤ ထါစံးန့ၣ် တဲပျးဝဲဒၣ်န့ၣ်လီၤနီၤ. လၢနမၤခိၣ်န့ၣ် တၢ်ကစီၣ်န့ၣ်မးတဘျီလံ, ပှၤတဲဝဲလၢကီၢ်ကၠီၣ်တဲၣ်အခိၣ်အနၢ်လဲၤထံၣ်လိာ်သကိးသးဒီး ပဝဲဒၣ်သုးခိၣ်ကျၢၢ်စီၤဒီနီၢ်ဘိမၠါန့ၣ် မ့ၢ်ကီၢ်ခိၣ်နၢ်လၢအဝဲဒၣ် ပဒိၣ်ဧါ မ့မ့ၢ်လၢ ထါစံးတခီဒီးယၤတဘၣ်ဒံးဘၣ်နီၤ, တၢ်ကစီၣ်န့ၣ် လီၤစ့ၣ်မူစါယတဲပျးဘၣ်လီၤနီၤ. တဲဝဲဒၣ်ကီၢ်ခိၣ်လီၢ်လံၤ ထါစံးန့ၣ်မးနီၤ, လဲၤထံၣ်လိာ်သးဒီး ဖဲအလဲၤဝဲလၢဝဲလၢဟု မလ့ၡါကီၢ်အဆၢကတီၢ်နီၤ, ထံၣ်လိာ်သကိးသးဒီးန မလ့ၡါတၢ်ကစီၣ်ပှၤကလုာ်သန့ကိးလၢ ဘၣ်နါမါနီၤ, တၢ်ကစီၣ်ပှၤကလုာ်သန့ အဝဲစံးဝဲဒၣ်န့ၣ်လီၤနီၤ. ဖဲထံၣ်လိာ်သးတၢ်ကစီၣ်ပှၤကလုာ်သန့မး တဲဖျါထီၣ်ဘၣ်မး တဲပျးဘၣ်မးနီၤ. ခီမ့ၢ်တဲဒီးပဝဲဒၣ်ပှၤဖီၣ်တၢ်စုကဝဲၤ ပဝဲဒၣ်ကလုာ်ဒူၣ်ဖိသ့ၣ်တဖၣ်အံၤမးနီၤ, အတၢ်ဃ့ထီၣ်တၢ်န့ၣ် ဖးယံာ်ဖးထီလံမးနီၤ. ခီမ့ၢ် ဃ့ထီၣ်န့ၣ် ဒုးအဝဲဒၣ်လၢ မင်းအောင်လှိုင် လၢပဒုၣ်ဒါမီၤစိရိၤတပၤန့ၣ် တတူၢ်လိာ်ဘၣ်ကန့ၣ်အဃိန့ၣ် ခဲအံၤန့ၣ် အဝဲသ့ၣ်လဲၤထံၣ်သကိးဘၣ်လၢနဃ့ထီၣ်တၢ်န့ၣ် ခီမ့ၢ် ဖးယံာ်ဖးထီလံနီၤ. ဘၣ်ဆၣ်နာ်က့နဃ့ထီၣ်တၢ်န့ၣ် အဝဲဒၣ် အခိၣ် ခီမ့ၢ် ဃ့လီၤလၢအဖုၣ်မးလၢအစှၤမးနီၤ, မ့ၢ်အါဒိၣ်အါထီန့ၣ် အဝဲသ့ၣ်တဲတသ့ဘၣ်. အဝဲဒၣ်အကျဉ်းချုံးမးနီၤ, ဃ့ဝဲလၢအဝဲဒၣ် အခိၣ်တီန့ၣ်လၢအစှၤစှၤမး ကန့ၣ်အဃိန့ၣ် ထါစံးန့ၣ် အဝဲဒၣ်တဲထီၣ်ဘျီန့ၣ် လဲၤထံၣ်လိာ်သကိးသးဒီးအဝဲဒၣ် မင်းအောင်လှိုင် ဒီးယၤတဘၣ်ဘၣ်နီၤ. ကန့ၣ်အသိးန့ၣ် ဘၣ်ဃးလၢပဝဲဒၣ် ကလုာ်ဒူၣ်ခိၣ်နၢ်သ့ၣ်တဖၣ်န့ၣ်နီၤ ထါစံးဝဲလဲၤထံၣ်အိၣ်သကိးသးဒီးဝဲန့ၣ် မ့ၢ်ထံၣ်ဝဲ တၢ်ဆၢကတီၢ်ဖဲလဲၣ်န့ၣ် တၢ်လီၢ် တၢ်ဆၢကတီၢ်လၢ ဖဲလဲၣ်တစုလဲၣ်မးနီၤ, ဒီးတၢ်လီၢ်ဖဲလဲၣ်ဃီန့ၣ် အဝဲတတဲပျးဝဲဘၣ်နီၤ. ကီၢ်ခိၣ်လီၢ်လံၤအဝဲဒၣ်ထါစံးန့ၣ် ထါစံးဒီးမ့ၢ်ဝဲဒၣ်ကီၢ်ခိၣ်ခဲအံၤနီၤ ဖ့ထီၣ်တၢ်ဆ့ၣ်နီၤဝဲတၢ်ဝဲဒၣ် အူအ့ၣ်အပၢ်လီၤမးနီၤ. ကန့ၣ်အဃိန့ၣ် ခဲအံၤန့ၣ် အဝဲဒၣ်ကဲဝဲဒၣ်လၢပတဲငိၢ် ကီၢ် ICR ဝဲဒၣ်လီၤဘၣ်ဝဲဒၣ် ကီၢ်ဝဲဒၣ်ပှၤပၢလၢဆ့ၣ်နီၤ မလ့ၡါကီၢ်ခိၣ်မးနီၤ အဝဲ အံၤဘြၤဟ့ၣ် အဝဲန့ၣ်ကဲန့ၢ်ဝဲဒၣ်ပှၤ အဝဲဒၣ်အလိၣ်သဝီနီၤ. တၢ်လၢအလိၣ်သဝီန့ၣ် မုၢ်သးမၤကလီမးနီၤ, တမ့ၢ်လၢအဝဲဒၣ်ပှၤဟ့ၣ်လီၤလီၢ်လၤလၢပှၤ မုၢ်သးမၤလီၤကဲဝဲဒၣ် ပှၤအကြံပေးအရာရှိမးနီၤ, ပှၤတၢ်ဟ့ၣ်ကူၣ်ဟ့ၣ်ဖးတဂၤ. ကန့ၣ်အသိးန့ၣ် အဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးအသိးန့ၣ် ကလဲၤတဲတၢ်ပၢမးနီၤ, လဲၤဟ့ၣ်ကူၣ်ဟ့ၣ်ဖးဝဲဒၣ် မလ့ၡါကီၢ်ခိၣ်န့ၣ် တၢ်လၢဘၣ်ဃးလၢကီၢ်ပယီၤ တၢ်ဂ့ၢ်ကီသ့ၣ်တဖၣ်အံၤ ဘၣ်မၤဒ်လဲၣ်ဒ်လဲၣ်. ကန့ၣ်အသိးတၢ်လီၤစ့ၣ်မုၢ်သးလၢတၢ်ထံၣ်လိာ်သးဒီးပဝဲဒၣ် က ကလုာ်ဒူၣ်ခိၣ်နၢ်လံန့ၣ် တဲထံၣ်လိာ်သးန့ၣ် တဲတၢ်ဂ့ၢ်တၢ်ကျိၤနၤ တပာ်ဖျါဘၣ်နီၤ. ထံၣ်ဝဲတၢ်လီၢ်ဖဲလဲၣ်တတဲဘၣ်, ထံၣ်ဝဲတၢ်လီၢ် ဆၢကတီၢ်လၢမနုၤခါလဲၣ်တတဲဘၣ်နီၤ. ကန့ၣ်အဃိန့ၣ် ကီၢ်ပယီၤတၢ်ဂ့ၢ်တၢ်ကျိၤတၢ်ဂ့ၢ်ကီန့ၣ် ကဲထီၣ်အသးလၢပဝဲဒၣ် ကီၢ်အ့စ့ယါတၢ်ဂ့ၢ် အဝဲဒၣ်တၢ်ဂ့ၢ်ကီတမ့ၢ်ဘၣ် ကဲထီၣ်ကီၢ်အ့စ့ယါဝဲဒၣ် ဘ့ကၢ်နၤကၢ်နၤ တၢ်ကီတၢ်ခဲ တၢ်ကတံၢ်ကတူၢ်ဖးဒိၣ်လံနီၤ. ကန့ၣ်အဃိဒ်သိးလၢ ဒီးမီၤစိရိၤတခီန့ၣ်ဒၣ် မ့ၢ်တထံၣ်အိၣ်သကိးသးဒီးအဝဲဒၣ် တထံၣ်လိာ်သးဒီးပဝဲဒၣ်ကလုာ်ဒူၣ်ခိၣ်နၢ် အမ့ၢ်မၤနာ်က့တၢ်ဃုထၢအဘျီဝဲန့ၣ် တမ့ၢ်လၢတၢ်ကဲထီၣ်ဖးထီဘၣ်နီၤ. အကဲထီၣ်ဖးထီဘၣ်, အတထံၣ်လိာ်သးနာ်က့န့ၣ် အတၢ်ဃုထၢန့ၣ် ဆိကမိၣ်လၢပှၤအါဂၤန့ၣ် တဲလၢအတၢ်တကဲထီၣ်ဘၣ်နီၤ. လၢအပူၤတ့ၢ်ဝဲနာ်က့န့ၣ် ထးစံးန့ၣ် ဖဲမလ့ၡါ မလ့ၡါကီၢ်ခိၣ်ဟဲဝဲဒၣ်လၢ ဝ့ၢ်ကံမဲဆၢကတီၢ်နီၤ, အလၢအပူၤကွံာ်လါမးၡးလါအ့ဖြ့ၣ်လၢအပူၤကွံာ်နီၤ, နံၣ်လၢအပူၤကွံာ်နီၤ, ထံၣ်သးဖဲအဝဲဒၣ် ကံမဲဆၢကတီၢ်န့ၣ် အဝဲနာ်က့န့ၣ် လဲၤထံၣ်လိာ်သးဒီး sorry, ကီၢ်မလ့ၡါကီၢ်ခိၣ်န့ၣ် လၢဟဲထံၣ်လိာ်သးဒီး ဟဲဖဲ ကံမဲဆၢကတီၢ်နီၤ, ဖဲကံမဲဆၢကတီၢ်န့ၣ် ထံၣ်လိာ်သကိးသးဒီးပဝဲဒၣ်ကလုာ်ဒူၣ်ခိၣ်နၢ်ဖဲန့ၣ် တဘျီလံလီၤနီၤ. ဒီးထးစံးဖဲန့ၣ်ကဘၣ်ပာ်ဒံးပာ်ဒံးဘၣ်နီၤ. ကန့ၣ်အသိးန့ၣ် မလ့ၡါဝဲဒၣ်ကီၢ်ခိၣ်ခဲလၢာ်ကဲဝဲဒၣ် ကီၢ်အ့စံယါပှၤပၢၤလၢဆ့ၣ်နီၤခဲအံၤန့ၣ် ဖဲအပူၤကွံာ်လါ December ဒီး လါတလါညါလီၤနီၤ, လါ February လါထီၣ်အံၤနီၤ, အဝဲဟဲထံၣ်လိာ်သးဘၣ်ဃးတဲတၢ်ဂ့ၢ်တၢ်ကျိၤလၢတၢ်မၤအီၣ် အဝဲဒၣ်မုၢ်ကျိၤဝဲၤကွာ်ဂ့ၤနီၤ, ဘၣ်ဃးလၢကျိၣ်စ့လၢပှၤသူဝဲဒၣ်လၢ digital န့ၣ် ကမ့ၢ်လၢမ့ၢ်နီၤ, စ့လၢပှၤပှၤလွဲပှၤပျီဝဲဒၣ် ပှၤဆီတလဲကျိၣ်စ့သ့ၣ်တဖၣ်န့ၣ် အဝဲသ့ၣ်တဲ တၢ်ပီၣ်တကိးလိာ်သးဒီးကီၢ်မလ့ၡါ, ဒီးကီၢ်ကၠီၣ်တဲၣ်ဒီးကီၢ်မလ့ၡါန့ၣ် ကဲပူၤတ့ၢ်သးမ့ၢ်နီၤ, တၢ်ဖံးတၢ်မၤလၢမုၢ်ကျိၤဝဲၤကွာ်န့ၣ် ကဘၣ်ကျဲၤဝဲလၢအသ့သ့ဘၣ်ဘၣ်ယဲမ့ၢ်နီၤ, မၤသးလၢကီၢ်ကၠီၣ်တဲၣ်ဒီးကီၢ်ပယီၤလၢမၠၣ်ဝတံၤ မဲဆီးခဲအံၤန့ၣ် တၢ်ဂ့ၢ်ကီန့ၣ် အိၣ်လၢကီၢ်ပယီၤတပၤန့ၣ်ဒီး ဟဲဘၣ်ဘျးဒိၣ်န့ၣ် မ့ၢ်တဲန့ၣ် ဘၣ်ဘျးဒိၣ်အါလၢ ကီၢ်ကၠီၣ်တဲၣ်ဒီး ကီၢ်ကၠီၣ်တဲၣ်န့ၣ် ခဲအံၤန့ၣ် ဒ်သိး ပသ့ၣ်ညါတၢ်ကစီၣ်ပာ်ဖျါအသိးန့ၣ်မ့ၢ်နီၤ, ခဲအံၤပှၤကဆှၢက့ၤပှၤသ့ၣ်တဖၣ်န့ၣ် အဂၤလၢအကလး လၢအကလးန့ၣ် ကီၢ်ကၠီၣ်တဲၣ်စ့န့ၣ် ကလၢာ်ဝဲဆံးအါလဲၣ်တနံၣ်တနံၣ်နီၤ, အန့ၣ်စ့သ့ၣ်တဖၣ်န့ၣ် တၢ် budget စ့တဖၣ်န့ၣ် ဟဲဝဲတၢ်ခိၣ်တၢ်သွဲလၢပဝဲဒၣ် ကီၢ်ကၠီၣ်တဲၣ်ထံဖိကီၢ်ဖိလီၤဒီး ကီၢ်ကၠီၣ်တဲၣ်ဖိ ကီၢ်ကၠီၣ်တဲၣ်ထံဖိကီၢ်ဖိ အတၢ်ခိၣ်တၢ်သွဲစ့သ့ၣ်တဖၣ်န့ၣ် ကဘၣ်မၤလဲၤထီၣ်လဲၤထီဝဲဒၣ် ပဝဲဒၣ်ကီၢ်ကၠီၣ်တဲၣ် အတၢ်ဖံးတၢ်မၤဒီး အန့ၣ်ကဘၣ်လဲၤဟ့ၣ်လီၤမၤစၢၤက့ၤလၢန့ၣ် နမ့ၢ်က့ၤဆၢဝဲလၢန့ၣ် ကဘၣ်ထုးထီၣ်ကျိၣ်စ့လီၤ ပှၤထံဖိကီၢ်ဖိန့ၣ် ကမၤစၢၤနၤ, တမၤစၢၤဘၣ် ပှၤလၢအကလး လၢအကလး လၢအကလး အကလးလၢကလီၢ်နီၤ, လၢကလီၢ်န့ၣ် ကဘီယူၤလဲတဂၤလဲၣ်ဆၢလဲၣ်နီၤ, ပှၤလၢကလီၢ်န့ၣ် ဆှၢက့ၤန့ၣ် ကဘီယူၤစ့န့ၣ် လၢလိာ်ဖဲန့ၣ်န့ၣ် တၢ်မ့မ့ၢ်ကွၢ်လၢ comment ခီန့ၣ်ဒီး ကွၢ်လၢ comment န့ၣ် ပဝဲဒၣ် ကလုာ်ဒူၣ်ခိၣ်နၢ်သ့ၣ်တဖၣ်န့ၣ် တဘၣ်သးဘၣ်မးနီၤ, အိၣ်န့ၣ်ဟဲ comment န့ၣ်ဟဲ ကဲကၠီၤတလိၣ်ဘၣ်မးနီၤ, အဝဲသ့ၣ် ဝဲဒၣ်န့ၣ် ဝဲဒၣ်ကလုာ်ဒူၣ်သ့ၣ်တဖၣ်န့ၣ် တၢ်မၤအိၣ်ဘၣ်မးလၢနီၤ, ခဲန့ၣ် အိၣ်တမံၤလီၤန့ၣ် အိၣ်တမံၤလီၤန့ၣ် ကဘၣ်ဒုးလၢနၢၤလၢခဲန့ၣ်, ဘၣ်ဃးလၢပှၤက မီၤစိရိၤကမၤတၢ်ဃုထၢန့ၣ်ယါ တလိၣ်နၢ်ဟူဘၣ်, ဝဲဒၣ်န့ၣ် ဒ်သိးပကနၢၤဒၣ်ဝဲန့ၣ် ပကဘၣ်ဒုးဒၣ်လၢနၢၤလီၤ, ပဒုးဒၣ်လၢနၢၤမ့ၢ်ဝံၤမးန့ၣ် ဘၣ်ဃးလၢထံရူၢ်ကီၢ်သဲး ထံရူၢ်ကီၢ်သဲးနၤ ထံဂ့ၢ်ကီၢ်ဂ့ၢ်သ့ၣ်တဖၣ်န့ၣ် ဘၣ်ကတိၤလၢခံမးနီၤ, ခဲအံၤတလိၣ်ကတိၤတၢ်နီတမံၤဘၣ်. ဒီးတၢ်ကစီၣ်ခဲလၢာ်န့ၣ် ယထံၣ်ဘၣ်ယဲဒၣ်လၢတၢ်ဒုးကစီၣ်ထံၣ်ဘၣ်န့ၣ် ထံၣ်ဘၣ်လၢ ကဘီယူၤဟဲခး ကဘီယူၤဟဲခးတၢ်ယမ့ၢ်နီၤ, ကျိဖးဒိၣ်တဖၣ်ခးလီၤဝဲလၢ သုးက့တၢ သုးက့ယဲၢ်အဆၢနီၤလၢ ဒုၣ်ဒါသုးမီၤစိရိၤခးတပျုၢ်တပျီၤကျိဖးဒိၣ်သ့ၣ်တဖၣ်န့ၣ် ကမျၢၢ်ထံဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ဝဲလၢလၢၢ်ပူၤနီၤ, ဒီးလီၢ်ကဝီၤဖဲန့ၣ်န့ၣ် တၢ်ကစီၣ်န့ၣ် ပကနၣ်ထံၣ်မးမးနီၤ, တဲဝဲဒၣ်ကဘီယူၤန့ၣ် ဟဲဆှၣ်တရံးတၢ်ကိးမုၢ်နံၤနီၤ ဖဲကမၤမိၢ်န့ၣ်နီၤ, ကခးလီၤတၢ်ဖဲလဲၣ်ပှၤညါဘၣ်နီၤ, ခးဟီတုၤလၢခီၣ်ထီၣ်ပူၤဒီးဒုး နၤနီၤ, ဒီးတၢ်ကစီၣ်န့ၣ် မနုၤဝဲခဲလၢာ် ယတဲဒၣ် သုးခိၣ်ဆံၣ်သူးနာ်က့န့ၣ် အတၢ်ဃ့ၢ်ထီၣ်ဝဲလၢ မ့ၢ်အီၤလဲၣ်အိၣ်ယဲနီၤ, မ့ၢ်ခးနာ်က့ဒီး မ့ၢ်လၢ ခီၣ်ထီၣ်ပူၤန့ၣ် ခးတဂ့ၤယါန့ၣ်ဃီ, မ့ၢ်ကမၤမိၢ်နာ်က့ခးတဂ့ၤဒ်န့ၣ်ဘၣ် ကမၤမိၢ်ဒီး မ့ၢ်နုာ်ခးဒီး မ့ၢ်မီၤစိရိၤဒီးကဘီယူၤဒီး ကဘၣ်ခးတၢ် ခးဝဲဒၣ်ဃီနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလၢနီၤ, စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲပဒုၣ်ပဒါ ကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.